အကၠီၤဝဲလဲၤပျဲၢ်ဖးကၠီၤတဘၣ်လဲၣ်. နစပီတအိၣ် ဒီးဝဲတဘျီမး, ဒီးတဘျီ, တၢ်ဘျုးနီၤ. တၢ်ခိၣ်ဘၣ်ခိၣ်ကၢ်ဂၤ. မ့ၢ်ပှၤယၤမုၣ်ကီၢ်ဘၣ်လီၤ. ပၢ်ပၢ်ကခိဘၣ်, မ့ၢ်ဘၣ်ဆၣ်လၢမုၢ်ခိၣ်.